လံကဲ တမူသကိးဒီပုၢ်ဒီဝဲၢ်သ့ၣ် တနံၤညါအံၤန့ၣ်နီၤ ယဟဲတုၤလၢတၢ်လီၢ်တတီၤ ပကိးလၢသဝီမဲၢ်လးမူခံနီၤ တနံၤညါအံၤန့ၣ် ယဟဲနီၤန့ၢ်ပှၤဘုဘ့ၣ်ဘုသး ဟဲနီၤန့ၢ်ပှၤဘုသးဒီးသၢဖျၢၣ် ဒ်သိးဒီးပှၤဒိၣ်တၢ်ဂ့ၤသၢဂၤအိၣ်လၢယကပၤအံၤလီၤ. တၢ်ဒိၣ်အံၤပှၤလၢညါတဘၣ်ဒီးဒိၣ်တၢ်ဂ့ၤဂ့ၤကသုၣ်ကိးဂၤဒဲးလီၤ ယကွၢ်ဃီၤန့ၣ်နီၤ အဝဲဒၣ်ပှၤလၢအဆှၢဃီၤတၢ်မၤဘူၣ်မၤတီၢ်တဘျီညါအံၤန့ၣ်နီၤ အဝဲဒၣ်အိၣ်ဝဲဒၣ်လၢကီၢ်န့ၣ် ပတဲဝဲဒၣ်လၢကီၢ် Australia နၢ်ဟူဘၣ်ဘျီယၤမုၢ်ဧါ Australia နၢ်ဟူဘၣ်နီၢ်ခီၣ်ဘၣ်နီၤ ကီၢ်တဘ့ၣ်န့ၣ် အအိၣ်ဝဲဒၣ်လၢကီၢ် Australia န့ၣ်နီၤ အဝဲဒၣ်ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် လီၤလၢလၢစ့ယိၤန့ၣ် 9912 ဘး 9912 ဘးန့ၣ် အဝဲဒၣ်မၢလီၤဃာ်ယၤလၢတဲဝဲဒၣ်မၢဟ့ၣ်လီၤပှၤဖှီၣ်ပှၤနး ပှၤလၢအလိၣ်ဘၣ်တၢ်အီၣ်တၢ်အီလိၣ်ဘၣ်ဘုဘ့ၣ်ဘုသးသ့ၣ်တဖၣ်န့ၣ် ပှၤဒီးသၢဖျၢၣ်အဂီၢ်တဲဝဲ သၢဖျၢၣ်န့ၣ်ဒီး ယပာ်ပနီၣ်ဃာ်တဖျၢၣ်န့ၣ် ယဟ့ၣ်လီၤဝဲဒၣ်ခံမၢယဲၢ်ပီၢ်ပှ့ၤ အဃိသတးဒီးသၢဖျၢၣ်န့ၣ် လီၤလၢဝဲဒၣ်စ့နွံမၢဒီးယဲၢ်ပီၢ် နွံမၢယဲၢ်ပီၢ် ဒီးအစ့န့ၣ်အိၣ်ပိၢ်က့ၤဝဲဒၣ် 24012 ဘးန့ၣ် အဝဲဒၣ်ဟ့ၣ်လီၤယၤသိပှ့ၤချါပှ့ၤတဲဝဲဒၣ် လၢယတၢ်ဟးထီၣ်ဟးလီၤအဂီၢ်န့ၣ်လီၤ. ပှၤဆှၢဃီၤစ့တဂၤအံၤန့ၣ် အမံၤဝဲဒၣ်လၢ Steven, Steven ကဲနကိးမ့ၢ်ပှၤထံၣ် Steven အဝဲန့ၣ်လီၤနီၤ ပှၤဆှၢဃီၤစ့န့ၣ် အမံၤလၢ Steven အအိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Welby, Welby ဝံၤဘျီန့ၣ် ကိးဝဲဒၣ် state တခီန့ၣ် ပကိးလၢ Melbourne, Melbourne လၢကီၢ် Australia အဝဲဒၣ်ဆှၢဃီၤန့ၢ်ဝဲဒၣ်သုတၢ်မၤဘူၣ်မၤတီၢ်တဘျီညါအံၤန့ၣ်လီၤ. ပှၤလၢပကဟ့ၣ်အီၤဘုသးတိခိၣ်တဂၤန့ၣ် ပကိးဝဲဒၣ်လၢတံထိဝါတၢ်တဂၤအံၤနီၤ, အဝဲတံထိဝါအမါနီၤ န့ၣ်ဒၣ်န့ၣ်, တၢ်လၢတံထိဝါန့ၣ် အဘၣ်တၢ်ဆါတခါယိၤကိးဝဲဒၣ်လၢ ถุงลมโป่งพอง နီၤ, ถุงลมโป่งพอง သ့ၣ်ညါ, အကစၢ်န့ၣ်ဟဲတကဲဘၣ်, ပမၢက့ၤလၢအမါန့ၣ်ဟဲဟံးက့ၤ, တၢ်ဆါတခါန့ၣ် ခီပညီဘၣ်ကသါလၢ oxygen ထီဘိလီၤ, ဒီးဘၣ်အီၣ်ကသံၣ်ထီဘိလီၤ ကစၢ်လဲၤတကဲဖံးတကဲမၤတကဲဘၣ်နီၤ, ခံဂၤတဂၤန့ၣ် ပှဲၤလွဲဖဲလဲၣ်ဂၤလဲၣ် တၢ်တဂၤယၤလၢယဂၤခွါ, နၤလီၤနီၤ, ပှဲၤလွဲနဲဒၣ်န့ၣ် နအိၣ်သဝီဖဲအံၤလီၤနီၤ, နအိၣ်လၢမၤအိကျိဃီ, အိၣ်လၢမၤအိကျိ နဲဒၣ်နာ်က့ၤနၤတချုးက့ၤလီၤနီၤ နတဲ တၢ်အီၣ်တၢ်အီဘုဘ့ၣ်ဘုသး တဘၣ်ဂီၢ်ဒိၣ်ဒိၣ်ယံၤဘၣ်နီၤ, အဃိသတးဒီးန့ၣ် တနံၤညါဟ့ၣ်ဟ့ၣ်လီၤနၤ န့ၣ် ဘုဘ့ၣ်န့ၣ် အတဲတဆံ, မ့ၢ်နတၢ်ဂ့ၤဧါ နလဲၤဂ့ၤကဘုသးလီၤ နတၢ်န့ၣ်က့ၤ ယဲတဲန့ၢ်ဘၣ်ပၠးလီၤနီၤ, တၢ်နးတချုးဒီးနတၢ်န့ၣ် အဝဲဒၣ်လၢအံၤတဂၤ နဲဒၣ်န့ၣ် နမုာ်လၢမုၢ်ကျၢၤဟဲ မုၢ်ကျၢၤဟဲန့ၣ် နအိၣ်ဖဲဖဲအံၤလီၤနီၤ မဲၢ်လးမူခံလီၤ, နဲဒၣ်နတၢ်ဖံးအီၣ်မၤအီၣ်မၤသးဒ်လီၤ ဘၣ်ဂီၢ်ဒံးဧါ, တၢ်စူၤတၢ်ကၠီၣ်ကၢအံၤ နအိၣ်ဒီးတၢ်ဖိသၣ်ဂၤန့ၣ် နတဲ တၢ်တဂၤန့ၣ် နလံၤခံဂၤလီၤနီၤ, အဝဲဒၣ်အံၤန့ၣ် တၢ်မၤစၢၤလၢဟဲဟ့ၣ်မၤစၢၤသုတဘျီညါအံၤန့ၣ်နီၤ အိၣ်ဝဲဒၣ်တဂၤန့ၣ် ဘုသးသၢတဲ, အံၤနကွၢ်တၢခံသၢ သၢတဲ, ဒီးလၢတဲဝးဝးတဖျၢၣ်ပူၤန့ၣ် အိၣ်ဝဲဒၣ်မါမၣ်တဖၣ်နီၤ, မ့ၢ်ဘျီန့ၣ် အိၣ်ဝဲဒၣ်သိသၢကိ အိၣ်ဝဲဒၣ်ဆိမိၣ်တကံလိ အိၣ်ဝဲဒၣ်အံသၣ်တတုၢ် အိၣ်ဝဲဒၣ်ညၣ်ဃ့တကံလိ ဖဲတၢ်ကိးပူၤန့ၣ် ဒီးတကးဒံးဘၣ် ပဟ့ၣ်နၤဒီးဆီဒံၣ်အဖျၢၣ်30ဒံး, ဘၣ်ဘျီဘျီန့ၣ် မ့ၢ်ဘၣ်သးအီၣ်တၢ်ဒံၣ်တၢ်ဖိယၤကန့ၣ်မးနီၤ ပပှ့ၤန့ၢ်နၤဒီးဆီဒံၣ် အဃိသတးန့ၣ်မးနီၤ ကဲ နဲဒၣ်နသးခုကၢ် နန့ၢ်ဘၣ်ဘုသးသၢတဲဒီးတၢ်အီၣ်တၢ်အီသ့ၣ်တဖၣ် သးခုလီၤနီၤ, ဒီးယဆိကမိၣ် နဲဒၣ်နဒၢးနအိၣ်ပှဲၤဂၤလီၤ, ခံဂၤ, လွံၢ်ဂၤ, ဘၣ်နီတမံၤဘၣ် ကဲဘျုးကဲဖှိၣ်ဝဲဒၣ်လၢနဂီၢ်တဆံးတက့ၢ်သ့န့ၣ်နီၤ ယဆိကမိၣ် လၢနဲဒၣ်ဂၤဃီမး မုၢ်ဂၤနဲဒၣ် ကဲဘျုးကဲဖှိၣ်ယဲနီၤ ယဆိကမိၣ် ဒီးနဲဒၣ်နအိၣ်ဒၢးဖျၢၣ်ပှဲၤဂၤလဲၣ် မ့ၢ်ကီးအိၣ်ဝဲဒၣ်တံၤမတၤလဲၣ် တံၤထိဝါ, တံၤထိဝါတဂၤဒီးနၤတဂၤ ဒီးနလံၤယၤဒီးမတၤလဲၣ်, နကစၢ်ဖိလီၤ ဒၢးဖျၢၣ်နအိၣ်သၢဂၤ, ကဲ အဝဲအံၤန့ၣ်ဒီး ကဲဝဲဒၣ်ဒီးနီၣ်ဂံၢ် 139 ဖျၢၣ် 140 141 ဖျၢၣ်နီၤ လၢယဟးမၤစၢၤဘၣ် အဃိသတးဒီးန့ၣ်ဒီး ခဲခါအံၤန့ၣ် ယဘၣ်သးန့ၢ်ပှၤလၢအတဲတၢ်သ့ၣ်တဂၤ နီၤ တဲတၢ်မုာ်တဲတၢ်ယုၢ် နီၤ ဆိၣ်ဂ့ၤဆိၣ်ဝါတၢ်သ့ၣ်နီတဂၤ စံးဘျုးစံးဖှိၣ်က့ၤပှၤလၢအဟ့ၣ်မၤစၢၤနၤ တဂၤမးနၤ, သၢဂၤန့ၣ် အတဲတၢ်သ့ဖျၢၣ်ဂၤလီၤ မ့ၢ်ယဲန့ၣ်ခီမၤကွၢ်နီတဂၤဘၣ်လီၤ ထုကဖၣ်သၣ်ကမီၤန့ၣ် Steven နီၤ ပှၤတဂၤန့ၣ် အမံၤလၢ Steven မ့ၢ် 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 တၢ်ဘျုးလီၤနီၤ အဝဲန့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါ နီၤ လၢပှၤလၢအဟ့ၣ်တၢ်သ့ၣ်တဖၣ်အဂီၢ် အဃိသတးဒီးန့ၣ်ဒီး ပစံးဘျုးဘၣ်အဝဲဒၣ် Steven Mo နီၢ်ကီၢ်န့ၣ် အဝဲ Steven န့ၣ် ကဲဝဲဒၣ် ပှၤဆှၢစ့တဂၤအဖိခွါ ကိးညီလၢ Steven Mo ဒိၣ်မးနီၤ, စံးဘျုးဘၣ်အီၤဒိၣ်မးလၢအဝဲဒၣ်ဆှၢဃီၤတၢ်ဖံးစၢၤတၢ်မၤစၢၤတဘျီညါအံၤ, ဘုဘ့ၣ်ဘုသးန့ၣ်ဒီး ပဟဲပာ်လီၤလၢပှၤဆ့မဲာ်ညါ, အနီၢ်ကီၢ်န့ၣ် ပှၤသ့ၣ်တဖၣ်အံၤန့ၣ် အဒၢးအိၣ်တဂၤတပူၤတဂၤတတီၤလီၤ. ပမ့ၢ်ဘၣ်လဲၤပုၢ်လဲၤကၠီၤန့ၣ်လၢအဒၢးန့ၣ် အတညီကံဘၣ် ခဲခါအံၤန့ၣ် တၢ်စူၤတၢ်ကၠီၣ်ကျဲဘျ့ရၤမး, ယဟဲမူကီၢ်န့ၣ် အဝဲဒၣ်ယဘူးကဘျးဃီ မ့ၢ်တဲလိာ်ဘူးကလီၤထံးခံခီ, အဃိသတးဒီး နကိးညါမ့ၢ်ယမၤလိတရူးသဲကွဲးလၢညါက့လီၤ. အဃိသတးဒီး ယတရံးကွံာ်တဝါဘၣ်, မ့မ့ၢ်ကန့ၣ်ဒီး အီထီခိၣ်လီၤရံးတဂၤ ပှၤဘၣ်လဲၤပုၢ်ယၤကဲထီၣ်ဘၣ်. အဃိသတးဒီးန့ၣ် စံးဘျုးစံးဖှိၣ်က့ၤပှၤလၢအဆှၢဃီၤကျိၣ်ဆှၢဃီၤစ့ Steven Mo ဒိၣ်မးန့ၣ်လီၤ. ဒီးခါဆူညါဒီး ပကတဲတ့ၢ်မးလၢတမူတကိးဒီပုၢ်ဒီဝဲၢ်သ့ၣ်တဖၣ် သုမ့ၢ်အဲၣ်ဒိးဖံးစၢၤမၤစၢၤပှၤဖှီၣ်ပှၤနးဒ်အံၤဒီး ဆှၢဃီၤကျိၣ်ဆှၢဃီၤစ့လၢယအိၣ်သ့, ဒီးပှၤလၢအလိၣ်တၢ်မၤစၢၤန့ၣ် အိၣ်အါဒံးမးန့ၣ်လီၤ. တနံၤညါအံၤ ကမၤကတၢၢ်ဆိတၢ်ဂီၤမူထဲထဲအံၤလီၤနီၤ. တၢ်ဘျုးလီၤ.